မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံထီၣ်သီ 30, ဒီးပကမၤလိသကိးဝံယၡါယၤအဆၢဒိၣ် 30 အဆၢဖိ 1 ပၢၢ်လၢ 33 အံၤန့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးလဲၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, တၢ်ဘျုးဒိၣ်မးလီၤ. ဒီးကတီၢ်နၣ်ရံၣ်ခဲအံၤ ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်သးမုာ်စီဆှံကနဲၣ်လိပှၤ, ကဒုးကပီၤထီၣ်ပသး, ပတၢ်ဆိကမိၣ်ဆိကမး, ပတၢ်ကူၣ်ထီၣ်ဖးလီၤ, ဒီးပကထံၣ်သ့ၣ်ညါက့ၤယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးဒုးဘၣ်ထွဲက့ၤအီၤလၢပတၢ်အိၣ်မူ, ဒီးအိၣ်မူပှဲၤဒီးတၢ်ဂံၢ်တၢ်ဘါ, တၢ်ဆိၣ်ဂ့ၤဆိၣ်ဝါကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ဝံယၡါယၤအဆၢဒိၣ် 30 အဆၢဖိ 1 ပၢၢ်လၢ 33 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ပူထီၣ်ပၢ်ယွၤဘၣ်အဖီၣ်, မ့ၢ်ဃၣ်လိာ်က့ၤကပီၤထီၣ်. ပှၤအံၣ်စရ့လးဖိသ့ၣ်တဖၣ် တအဲၣ်ဒိးဟဲက့ၤဆူကစၢ်ယွၤအအိၣ်ဘၣ်, တအဲၣ်ဒိးပာ်ဂံၢ်ပာ်ဘါလၢကစၢ်ယွၤဘၣ်. အဲၣ်လၢဝဲသ့ၣ်တဖၣ်န့ၣ် အဲၣ်ဒိးပူထီၣ်ကစၢ်ယွၤ, ဒီးအဲၣ်ဒိးမၤတံၤမၤသကိးဒီးအဲၤကူပတူး, ဒ်သိးဒီးကမၤနၢၤဝဲဒၣ်ပှၤအၤၡူၢ်ဖိသ့ၣ်တဖၣ်, ဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ်တဲဝဲသ့ၣ်တဖၣ် ဒ်သိးဒီးကဟဲက့ၤဆူအအိၣ်, ဒီးကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. မ့ၢ်ဟဲက့ၤဆူကစၢ်ယွၤအအိၣ် မ့ၢ်ဃၣ်လိာ်က့ၤအသးန့ၣ်ဒီး တၢ်အိၣ်မူအံၤန့ၣ် ကကပီၤထီၣ်ဝဲလီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 1, အဆၢဖိ 15 ဒီး 26 န့ၣ်လီၤ. အဆၢဖိ 1 န့ၣ်စံးဝဲဒၣ်, ဖိတဖၣ်လၢအပူထီၣ်န့ၣ် ဘၣ်အဖီၣ်လီၤ. ယွၤစံးဝဲဒၣ်, ပှၤလၢအကူၣ်ထီၣ်တၢ်ဘၣ်ဆၣ်ဒီးတဟဲဘၣ်လၢယၤဘၣ်ဒီး ကျၢၢ်ဘၢဝဲလၢတၢ်ကျၢၢ်ဘၢ, ဘၣ်ဆၣ်ဒီးတမ့ၢ်ဘၣ်လၢယသးဘၣ်, ဒ်သိးအကပာ်ဖှိၣ်တၢ်ဒဲးဘးလၢတၢ်ဒဲးဘး, ပှၤလၢအလဲၤလီၤဆူအဲၤကူပတူး, ဒီးတဃ့ဘၣ်တၢ်လၢယထးခိၣ်ဘၣ်, ဒ်သိးအကအိၣ်တဒၢလၢဖၤရိၤအဂံၢ်အဘါပူၤ, ဒီးတသန့ၤဘၣ်, ဒီးသန့ၤအသးလၢအဲၤကူပတူးအကဒုပူၤလီၤ. အဝဲန့ၣ် ပှၤဝဲဆၢန့ၣ် ကမ့ၢ်ပှၤသ့ၣ်တဖၣ်လၢအဘၣ်အဖီၣ်အံၤန့ၣ်လီၤ. ဒီးအဆၢဖိ 15 န့ၣ်စံးဝဲဒၣ်လၢ အဂ့ၢ်ဒ်အံၤ, ကစၢ်ယွၤအံၣ်စရ့လးအတၢ်စီဆှံတဂၤန့ၣ်စံးဒ်အံၤ, လၢသုဃၣ်လိာ်သုသးဒီးအိၣ်ဘှံးန့ၣ် သုကတုၤလၢတၢ်အုၣ်က့ၤခီၣ်က့ၤ, လၢသုအိၣ်ဃိကလာ်ဒီးသန့ၤသုသးန့ၣ် မ့ၢ်သုဂံၢ်သုဘါလီၤ. ဒီးသုသးတအိၣ်ဘၣ်. အဝဲအဆၢဖိ 15 အံၤန့ၣ်န့ၣ်မ့ၢ် လံာ်စီဆှံတဆၢလၢ အဖုသရၣ်ဒိၣ် Doctor ချစ်မောင် အဝဲဒၣ်ဘၣ်သူၣ်ဘၣ်သးဝဲအံၤန့ၣ်လီၤ. အဝဲဒၣ်ယၢၤထီၣ်ဝဲလံာ်စီဆှံဝဲအံၤ တဘျီဘၣ်တဘျီ ဒီးယတိၢ်န့ၢ်အီၤ ဒီးယပာ်သူၣ်ပာ်သးလီၤ. အဂ့ၢ်ဒ်အံၤ, ကစၢ်ယွၤအံၣ်စရ့လးအတၢ်စီဆှံတဂၤန့ၣ်စံးဒ်အံၤ, လၢသုဃၣ်လိာ်သုသးဒီးအိၣ်ဘှံးန့ၣ် သုကတုၤလၢတၢ်အုၣ်က့ၤခီၣ်က့ၤ, လၢသုအိၣ်ဃိကလာ်ဒီးသန့ၤသုသးန့ၣ် မ့ၢ်သုဂံၢ်သုဘါလီၤ. ဒီးသုသးတအိၣ်ဘၣ်. ဒီးတၢ်ကလုၢ်ထူအဂၤတတီၤဖဲအဆၢဖိ 26 န့ၣ်စံးဝဲဒၣ်, ဒီးမုၢ်တနံၤလၢယွၤဘိၣ်ထီၣ်အပှၤတကလုာ်အပူၤလီၢ်, ဒီးမၤဘျါက့ၤအဘၣ်တီၢ်အလီၢ်န့ၣ်, လါအတၢ်ကပီၤကမၤအသးဒ်မုၢ်အတၢ်ကပီၤအသိး, ဒီးမုၢ်အတၢ်ကပီၤကအါထီၣ်နွံစး ဒ်မုၢ်နံၤအတၢ်ကပီၤအသိးန့ၣ်လီၤ. အဃိသတးန့ၣ်န့ၣ်ဒီး နမ့ၢ်ဟဲက့ၤဆူကစၢ်ယွၤအအိၣ်န့ၣ်န့ၣ် တၢ်ကကပီၤထီၣ်က့ၤလီၤ. လါတၢ်ကပီၤန့ၣ် ကမၤအသးဒ်မုၢ်တၢ်ကပီၤ, မုၢ်တၢ်ကပီၤန့ၣ် ကအါထီၣ်နွံစး. အဃိသတးနတၢ်အိၣ်မူ နမ့ၢ်အိၣ်ဘှံးက့ၤလၢကစၢ်ယွၤအပူၤ, သန့ၤသးလၢကစၢ်ယွၤအပူၤ, ပာ်ဂံၢ်ပာ်ဘါလၢကစၢ်ယွၤအပူၤ, ဒီးဟဲက့ၤဆူကစၢ်ယွၤအအိၣ်န့ၣ် နတၢ်အိၣ်မူန့ၣ်န့ၣ် ကကပီၤထီၣ်ဝဲအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် အဆၢဒိၣ် 30 ဒီးအဆၢဒိၣ် 31 န့ၣ်န့ၣ် မ့ၢ်အံၣ်စရ့လး ကျဲးစၢးပာ်ဖှိၣ်ထီၣ်အသးဒီးအဲၤကူပတူး, ဒ်သိးဒီးကဒုးလီၤမၢ်ကွံာ်ပှၤအၤၡူၢ်ဖိအတၢ်မၤပျံၤအဝဲသ့ၣ်န့ၣ်လီၤ. ခီဖျိန့ၣ်ကဘၣ်ပာ်ဂံၢ်ပာ်ဘါလၢကစၢ်ယွၤဘၣ်ဆၣ်က့န့ၣ်ဒီး အဲၣ်ဒိးလဲၤမၤတၢ်ဃူတၢ်ဖိးဒီးအဲၤကူပတူး ဒ်သိးအဲၤကူပတူးကမၤစၢၤအီၤလီၤ. အကတီၢ်အံၤအဂီၢ် အဲၤကူပတူးအစိမိလီၤစၢ်လၢဟီၣ်ခိၣ်ချၢ, ဖဲကတီၢ်ဒ်ဒီး လၢညါခီစီၤယိၤသးအစိၤဒ်ဒီး အဝဲန့ၣ်အဲၤကူပတူး စီၤပၤဖၤရိၤအစိၤလၢညါခီဒီး အဲၤကူပတူးအဂံၢ်ဆူၣ်ဘါဆူၣ်, အခဲအံၤန့ၣ် အဂံၢ်စၢ်ဘါစၢ်အစိကမီၤ လီၤစၢ်လၢဟီၣ်ခိၣ်ချၢ ဒီးတမ့ၢ်လၢကကဲထီၣ်တၢ်မၤစၢၤနီၢ်နီၢ်လၢအံၣ်စရ့လးဒီးယူဒၤအဂီၢ်ဘၣ်လီၤ. နာ်သက့ ယူဒၤ ကဘၣ်သန့ၤသးလၢကစၢ်ယွၤအလီၢ် အဲၣ်ဒိးဃုဒၣ် အတၢ်မၤစၢၤလၢအဲၤကူပတူးအံၤန့ၣ်လီၤ. အဃိသတးဒီးပတၢ်အိၣ်မူ တဘျီခီန့ၣ် ပကဘၣ်ဃုတၢ်ပူၤဖျဲး တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ အခီပညီလၢကစၢ်ယွၤအလီၢ်န့ၣ်န့ၣ် ပအဲၣ်ဒိးဃုတၢ်ပူၤဖျဲး ဒီးတၢ်အီၣ်ဘၣ်အီဘၣ်လၢဟီၣ်ခိၣ်တၢ်အိၣ်အသးသ့ၣ်တဖၣ်အဖီခိၣ် လၢအတမ့ၢ်တၢ်နီၢ်နီၢ်သ့ၣ်တဖၣ် ဘၣ်သ့ၣ်သ့ၣ်ကကဲဘျုးဝဲမ့ၢ် မီကိၣ်တစိၢ်ဖိ ဒီးလၢခံန့ၣ်ကလီၤမၢ်ကွံာ်ဝဲအံၤန့ၣ်လီၤ. အဃိသတးန့ၣ်ဒီးတၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် တၢ်ဖီၣ်အဂီၢ်လူၤနီၢ်နီၢ် အိၣ်ဘှံးအလီၢ်တထံၣ်ထီၣ်. အခီပညီန့ၣ် အဝဲသ့ၣ်တဖၣ်န့ၣ် တၢ်လၢအလူၤဝဲန့ၣ်မ့ၢ်ဒၣ်တၢ်ဖီၣ်အလီၢ်လီၤ. အဃိသတးဒီးတၢ်မၤလိတၢတမံၤအံၤန့ၣ် ပတၢ်အိၣ်မူန့ၣ် တဘျီတခီၣ်န့ၣ် တၢ်ဖီၣ်အဂီၢ်လူၤနီၢ်နီၢ် အိၣ်ဘှံးအလီၢ်တထံၣ်ထီၣ်. ပူထီၣ် ပပူထီၣ်က့ၤကစၢ်ယွၤန့ၣ်ဒီး ပဘၣ်အဖီၣ်လီၤ. အဃိသတးန့ၣ်ဒီး ပဘၣ်ဟဲက့ၤဆူကစၢ်ယွၤအအိၣ်အံၤန့ၣ်လီၤ. အဆၢဖိ 1 ဒီး 10 န့ၣ်န့ၣ် ဖိမုၣ်ကပဖးလံ အဝဲအံၤန့ၣ်န့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ယူဒၤ ဒီးအံၣ်စရ့လးသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးမၤတၢ်ဃူတၢ်ဖိး ဒီးအဲၤကူပတူးလီၤ. အဲၣ်ဒိးဃုဝဲဒၣ်တၢ်အိၣ်တဒၢအလီၢ် တၢ်သန့ၤအသးလၢအဲၤကူပတူးအကဒုအပူၤန့ၣ်လီၤ. အဆၢဖိ 3 ဒီး ဆူမဲာ်ညါအဝဲအံၤန့ၣ် ပတုၤလၢအဆၢဖိ 17 န့ၣ်လီၤ. အဆၢဖိ 3 န့ၣ်စံး အဲၤကူပတူးအဂံၢ်အဘါန့ၣ် ကကဲထီၣ်တၢ်မဲာ်ဆှးလၢသုဂီၢ်, တၢ်သန့ၤသးလၢအဲၤကူပတူးအကဒုန့ၣ် ကပာ်မဲာ်ဆှးသုလီၤ. အပဒိၣ်အဂ့ၢ်ဒ်အံၤ, အပဒိၣ်တဖၣ်အိၣ်ဝဲလၢစိၤဧါ, ဒီးအကလုၢ်တဖၣ်န့ၣ် ဟဲတုၤဝဲလၢဃါန့ၣ်လီၤ. အဝဲသ့ၣ်ခဲလၢာ်အမဲာ်ကဆှးလၢပှၤတကလုာ်လၢအတဂိာ်တသီၣ်ဘၣ်လၢအဂီၢ်န့ၣ်, ပှၤတကလုာ်လၢအတမ့ၢ်ဘၣ်တၢ်မၤစၢၤလၢအဂီၢ်, တမ့ၢ်ဘၣ်လၢတၢ်အဘျုးအဂီၢ်ဘၣ်, မ့ၢ်ဝဲလၢတၢ်မဲာ်ဆှးအဂီၢ်, ဒီးလၢတၢ်ဒုၣ်ဒွဲၣ်အလီၢ်စ့ၢ်ကီးအဂီၢ်လီၤ. အခီပညီန့ၣ်န့ၣ် နသန့ၤနသးလၢအဲၤကူပတူး, အဲၤကူပတူး အဝဲအံၤန့ၣ် အဝဲသ့ၣ်တဖၣ်န့ၣ် ကမၤတၢ်ဃူတၢ်ဖိးမနုၤမတၤ, ဒီးကဃ့တၢ်မၤစၢၤတၢ်အီၤဒ်အမုၢ်မဆါတနံၤညါအံၤ ထံကီၢ်ပဒိၣ်ပပှၢ်ယဲန့ၣ်န့ၣ် အဲၣ်ဒိးဃ့တၢ်မၤစၢၤ လၢတရူးမ့ၢ်ဂ့ၤ, လၢ Russia သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအထီဒါက့ၤပဒိၣ်တဖုအံၤန့ၣ်န့ၣ် လၢ UN မ့ၢ်ဂ့ၤ, အဝဲဆၢန့ၣ် ပှၤဃ့တၢ်မၤစၢၤ, ဒီးအဝဲန့ၣ်တဘျီတခီၣ်န့ၣ် ပတၢ်မၤစၢၤအလီၢ်န့ၣ် ကဲထီၣ်က့ၤ ပတၢ်မဲာ်ဆှးအလီၢ်န့ၣ် သ့ဝဲဒၣ်အံၤန့ၣ်လီၤ. အဆၢဖိ 6 န့ၣ်စံး ဆၣ်ဖိကီၢ်ဖိအိၣ်ဒီးအတၢ်ပဒၢးတဖၣ် လဲၤဆူကလံၤထံးလၢတၢ်ကိၢ်တၢ်ဂီၤဒီးတၢ်နးတၢ်ဖှီၣ်အကီၢ်ပူၤ, ဒီးဖဲခ့ယုၢ်မိၢ် အဝဲကလံၤထံးအံၤန့ၣ် အဝဲန့ၣ်န့ၣ် လၢ တောင်ဘက် တခီန့ၣ် south တခီ, အခီပညီန့ၣ်န့ၣ် အဝဲန့ၣ် အံၣ်စရ့လး အဲၤကူပတူးန့ၣ် အိၣ်လၢကလံၤထံးတခီ, လဲၤဝဲဆူကလံၤထံးတခီ, ဒီးဖဲန့ၣ်န့ၣ်န့ၣ် ခ့ယုၢ်မိၢ် ခ့ယုၢ်ပှၢ်ဂုၢ်ပှ့ၤဂုၢ်မ့ၢ်လၢအယုၢ်အိၣ်ဝဲလီၤ. အနီၢ်နီၢ်န့ၣ် ကလဲၤဃ့တၢ်မၤစၢၤအလီၢ်န့ၣ်န့ၣ် မ့ၢ်ဒၣ်ထဲလၢ တၢ်ကီတၢ်ခဲ တၢ်ဖှီၣ်တၢ်ယာ် ဒီးတၢ်လီၤပျံၤလီၤဖုး တၢ်အိၣ်ဒီးအစုၣ်ယဲလီၤ. စိာ်ဝဲလၢအစုလီၢ်ခီၣ်ခိၣ်လၢကသ့ၣ်ယီၤမိၢ်ဖိအဖံဘၣ်ခိၣ်, အတၢ်ပှ့ၤ အတၢ်လုၢ်ဒိၣ်ပှ့ၤဒိၣ်လၢကိၣ်လၤအုးချၢကူၣ်အဖီခိၣ်ဆူတၢ် ပှၤတကလုာ်လၢအတဂိာ်တသီၣ်ဘၣ်အဂီၢ်လီၤ. အခီပညီန့ၣ်န့ၣ် ကလဲၤဃ့တၢ်မၤစၢၤ ဒီးအဝဲသ့ၣ်ဘၣ်လဲၤဟ့ၣ်စ့ၢ်ကီးဝဲဒၣ် အခီပညီအတၢ်ထူးတၢ်တီၤ အတၢ်လုၢ်ဒိၣ်ပှ့ၤဒိၣ် လၢကမၤန့ၢ်တၢ်မၤစၢၤအဂီၢ်လီၤ. အခီပညီန့ၣ် ကီၢ်ပယီၤန့ၣ် ဘၣ်ပှ့ၤတၢ်စုတၢ်ကဝဲၤယဲန့ၣ်န့ၣ် ဒီးဘၣ်ဟ့ၣ်ခွဲးဟ့ၣ်ယာ်တရူးယဲ ဒီး Russia ယဲန့ၣ်န့ၣ် ပှ့ၤ Russia ကဘီယူၤလီၤတဲာ် ဒီးနမ့ၢ်ပှ့ၤတၢ်ဖိတၢ်လံၤလၢ million လၢ 30 million, 40 million, billion ဒီးအဝဲဒီး ပှၤကအဲၣ်ဒိးမၤစၢၤနၤလီၤ. အခဲအံၤစ့ၢ်မီၤန့ၣ် အံၣ်စရ့လးအဝဲသ့ၣ်တဖၣ်န့ၣ် ဘၣ်ပဒၢးထီၣ်ဝဲဒၣ်အတၢ်လုၢ်ဒိၣ်ပှ့ၤဒိၣ်ဒီးဘၣ်လဲၤဆူအဲၤကူပတူးလီၤ. အဆၢဖိ 7 န့ၣ်, ဒီးပှၤအဲၤကူပတူးကမၤစၢၤကလီကလီတၢ်ဒီးတအိၣ်တသီၣ်ဘၣ်နီတမံၤဘၣ်. အတၢ်မၤစၢၤန့ၣ်မ့ၢ်ဒၣ်တၢ်ကလီကလီလီၤ. ဒီးတအိၣ်တသီၣ်ဘၣ်. မၤသးဒ်န့ၣ်ဒီး ယကိးအီၤလၢရၤဃး လၢအဆ့ၣ်နီၤအိၣ်ဃိကလာ်န့ၣ်လီၤ. ရၤဃးန့ၣ် အဝဲန့ၣ်မ့ၢ်ဒၣ်တၢ်မုၢ်ဃၢ်, ဘၣ်ဆၣ်ဝဲတမၤစၢၤတသ့ဘၣ်. ဒီးခဲကနံၣ်အံၤ လဲၤကွဲးတၢ်လၢအမဲာ်ညါလၢတၢ်ဘ့ၣ်ဘၣ်အလိၤ, တၢ်လၢနထံၣ်အီၤဆၢနဘၣ်ကွဲးအီၤ, မ့တမ့ၢ်အဃိသတးန့ၣ် ပှၤကသူပ့ၤနီၣ်သးပ့ၤနီၣ်သးလီၤ. ကွဲးအီၤလၢလံာ်ပူၤ, ဒီးမ်အအိၣ်လၢအနံၣ်အသီအဂီၢ်, လၢအစိၤအဃၣ်လီၤထူလီၤယိာ်အဂီၢ်န့ၣ်တက့ၢ်. အခီပညီန့ၣ်န့ၣ် တၢ်အိၣ်မူန့ၣ်န့ၣ် ပဘၣ်မၤလိန့ၢ်တၢ်, တၢ်ကီတၢ်ခဲတၢ်တံာ်မုၢ်တံာ်တာ်အိၣ်ဒ်လဲၣ်မၤသး, တၢ်ကီတၢ်ခဲအိၣ်စ့ၢ် တမၤလိန့ၢ်တၢ်, တမၤလိန့ၢ်တၢ်ဒီးတသ့ထီၣ်ဘၣ်ထီၣ် တနၢ်ပၢၢ်တၢ်နီတဘျီဒီးမၤကမၣ်တၢ်တဘိယူၢ်ဃီ, တၢ်ဒ်န့ၣ်အသိးအဃိသတးန့ၣ်ဒီး ကစၢ်ယွၤတဲဝံလၢကဘၣ်ကွဲးနီၣ်တၢ်လီၤ. အဂ့ၢ်ဒ်အံၤ, အဝဲအံၤမ့ၢ်ပှၤပူထီၣ်ဖိတကလုာ်, ဖိသၣ်လၢအကတိၤတၢ်ကဘျံးကဘျၣ်, ဖိသၣ်လၢအဃၣ်အနၢ်, ဖိသၣ်လၢအဒိကနၣ်ယွၤအကလုၢ်အသးတအိၣ်ဘၣ်. မ့ၢ်ပှၤလၢအစံး, ပှၤလၢအထံၣ်တၢ်လၢညါခီထံၣ်တၢ်တဂ့ၤ, ဒီးပှၤလၢအကွၢ်တၢ်တဖၣ်န့ၣ် ကွၢ်တၢ်အလိၤလၢပဂီၢ်တဂ့ၤ. အခီပညီ တၢ်သးခုကစီၣ်ဟဲ ဒီးကမၤဒိၣ်ထီၣ်ထီထီၣ်ပထံပကီၢ် ဘၣ်တၢ်မၤတံာ်တာ်မၤတဂ့ၤ. ဒီး missionary ဆၢန့ၣ်ဘၣ်စ့လီၤ. အဝဲန့ၣ်လၢ 1965 နံၣ်န့ၣ် ဖုသရၣ်ဒိၣ် Truman တဲဒၣ်သးဘၣ်လဲၤဆှၢလီၤ missionary ဆၢလၢကဘီယူၤပျီက့ၤဝဲဒၣ် အိၣ်ဒီးမဲာ်ထံမဲာ်နိလီၤ. Missionary ဆၢန့ၣ်အိၣ်လၢဝ့ၢ်အါဖျၢၣ် လၢကီၢ်ပယီၤညါပူၤ လၢပှၤကလုာ်ပှၤကညီဆၢအိၣ်တၢ်အလီၢ်, ပှၤဆီဖိပှၤကဆ့ၣ်ဖိဆၢအိၣ်တၢ်အလီၢ် အဝဲသ့ၣ်တဖၣ်န့ၣ် ဘၣ်စ့လီၤ. ပှၤထံကီၢ်ပဒိၣ်ပပှၢ်မၤသးဒ်အံၤ ဖိသၣ်အသိး တသ့ၣ်ညါတၢ်တနၢ်ပၢၢ်တၢ်ထံၣ်တၢ်တဂ့ၤ, တဲတၢ်လိၤလိၤလၢပဂီၢ်တဂ့ၤ, တဲကဘျံးကဘျၣ်တၢ်. အဃိသတးန့ၣ် ပှၤလၢအတဲကဘျံးကဘျၣ်တၢ်လၢ အဝဲသ့ၣ်န့ၣ်အိၣ်ဒၣ်ပှၤ communist ဖိဆၢလီၤ. အဃိသတးန့ၣ်ဒီး ကတိၤတၢ်လၢပှၤကတိၤတၢ်မုာ် ကွၢ်လီၤတၢ်တက့ၢ်. ဟးဖျိးကျဲမုၢ် လဲၤကပၤလၢကျဲဖိ, ဒီးမၤသး မၤဒ်သိး အံၣ်စရ့လးအတၢ်စီဆှံစံးအသိးတအိၣ်လၢပမဲာ်ညါတဂ့ၤန့ၣ်လီၤ. အဃိသတးန့ၣ်ဒီး ဒ်သိးယွၤတပၢတၢ်အဂီၢ်န့ၣ်န့ၣ် တကတိၤတၢ်လၢအဂ့ၤ, တကတိၤတၢ်လၢအဘၣ်, တမၤတၢ်လၢအဘၣ်ဘၣ်န့ၣ်လီၤ. မၤသးဒ်န့ၣ်ဒီးအဆၢဖိ 10 န့ၣ်, အံၣ်စရ့လးအတၢ်စီဆှံစံးဒ်အံၤ, မ့မ့ၢ်သုညိကွံာ်တၢ်ကတိၤအံၤဒီး သန့ၤသုသးလၢတၢ်အၢဒီးတၢ်အနာ်က့ၢ်, ဒီးသုပတဲာ်သုသးလၢအီၤ, အခီပညီ သုပတဲာ်သုသးလၢအီၤစ့ၢ်န့ၣ် သုသူၣ်ဆူၣ်သးဆူၣ် သူၣ်ဂဲၤသးဂဲၤ သူၣ်ပိၢ်သးဝး အဝဲစ့ၢ်န့ၣ်လီၤ. မၤသးဒ်န့ၣ်ဒီး တၢ်မၤအၢအံၤကမၤသးဒ်တၢ်ဘၢၣ်ဖျိတ့ၢ် လီၤပှီၢ်တ့ၢ် အဝဲပမ့ၢ်ဖးဒီးပနၢ်ပၢၢ်လီၤ. ဒီးအဆၢဖိ 14 န့ၣ်စံးဝဲဒၣ်, ဒီးကလီၤကလဲဝဲဒ်ပှၤတ့သပၢၤဖိအသပၢၤလီၤကလဲဝဲ. အဃိသတး နမ့ၢ်သန့ၤသးလၢတၢ်တတီတလိၤအဃိသတးန့ၣ်ဒီး တၢ်အိၣ်မူန့ၣ်ကလီၤကလဲလီၤ. အဆၢဖိ 15 န့ၣ်, အဂ့ၢ်ဒ်အံၤ, အံၣ်စရ့လးတၢ်စီဆှံ သုဃၣ်လိာ်သုသးလီၤ. အဃိသတးန့ၣ် တဘၣ်လဲၤဒံး တဘၣ်သန့ၤသုသးလၢတၢ်တတီတလိၤ တၢ်တဂ့ၤတဝါ တၢ်လၢအကမၣ်နၢၤ လဲၤဟ့ၣ်တၢ်ထူးတၢ်တီၤသ့ၣ်တဖၣ်တဂ့ၤ, အိၣ်ဃိကလာ်လၢကစၢ်ယွၤအပူၤ သန့ၤသုသးလၢကစၢ်ယွၤ အဝဲအဆၢဖိ 15 လီၤ. အဆၢဖိ 16 ဒီးသုစံးတမ့ၢ်ဘၣ်, အဂ့ၢ်ဒ်အံၤ, ပကဃ့ၢ်ဒိးကသ့ၣ်လီၤ. အဝဲသ့ၣ်အဲၣ်ဒိးတၢ်မၤစၢၤ လၢတၢ်စုတၢ်ကဝဲၤအဖီခိၣ် တၢ်ထူးတၢ်တီၤအဖီခိၣ် တၢ်ကူၣ်ဘၣ်ကူၣ်သ့အဖီခိၣ် ကသန့ၤလီၤကစၢ်ယွၤန့ၣ်တမၤဘၣ်. အဆၢဖိ 17 န့ၣ်န့ၣ်, ဒီးပှၤတကထိကဃ့ၢ်လၢပှၤတဂၤအသိးတၢ်အဃိ, အဃိသတးန့ၣ်န့ၣ်ဒီး လၢဒုၣ်ဒါ လၢနဃ့တၢ်မၤစၢၤအံၤန့ၣ်န့ၣ် ကကဲထီၣ်က့ၤဒုၣ်ဒါလၢနဂီၢ်ဒီး နကဘၣ်ဃ့ၢ်က့ၤလၢအမဲာ်ညါအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်မၤလိတၢတထံၣ်လီၤ. တၢ်မၤလိခံထံၣ်တထံၣ်န့ၣ်မ့ၢ်ဝဲဒၣ် သးကညီၤလုၢ်အီၣ်ဒုးနၢၤ ညိကွံာ်တၢ်ဂီၤစံးပတြၢၤ. အဃိသတးန့ၣ် နမ့ၢ်ဟဲက့ၤဆူကစၢ်ယွၤအအိၣ်န့ၣ်န့ၣ် တၢ်မၤလိခံမံၤတမံၤ အဆၢဖိ 18 ပတုၤလၢ 33 န့ၣ်န့ၣ် ကစၢ်ယွၤန့ၣ် ကသးကညီၤက့ၤနၤ, ကစၢ်ယွၤန့ၣ် ကလုၢ်အီၣ်လုၢ်အီက့ၤနၤ, ကစၢ်ယွၤန့ၣ် ကဒုးနၢၤက့ၤနၤ, ဒီးနကညိကွံာ်တၢ်ဂီၤတၢ်ဖီၣ်သ့ၣ်တဖၣ်, တၢ်ဂီၤတၢ်ဖီၣ်န့ၣ်န့ၣ် လၢဖုသရၣ်ယူဒၤသၣ်န့ၣ် အဝဲကွဲးဒၣ်လၢ ညစ်ညူးသောအဝတ် ကဲသိး တၢ်ဂီၤကဲန့ၣ် ကမၤသးဒ် တၢ်ကံးညာ်လၢအဘၣ်အၢဘၣ်သီ, တၢ်ကူတၢ်ကၤလၢအဘၣ်အၢဘၣ်သီလၢနၢလၢနကပၢၤနကဝါအိၣ်ဒီးအဃံးအမူးယဲန့ၣ် အဝဲယဲန့ၣ်တအဲၣ်ဒိးဖီၣ်က့ၤလၢၤ. အဃိသတးန့ၣ်ဒီးတၢ်ဂီၤတၢ်ဖီၣ်ယဲန့ၣ် ပှၤကညိကွံာ်အီၤဒီးပှၤကစံးထီၣ်ပတြၢၤက့ၤ ကစၢ်ယွၤအံၤန့ၣ်လီၤ. အဃိသတးန့ၣ်ဒီး အဆၢဖိ 18 န့ၣ် မၤသးဒ်န့ၣ်ဒီး ယွၤကအိၣ်ခိး ဒ်သိးအကသးကညီၤသု သုတဃၣ်လိာ်သုသးဧၢ, ဘၣ်ဆၣ်က့န့ၣ်ဒီး ကစၢ်ယွၤန့ၣ်မ့ၢ်ပှၤလၢအသးစူၤဝဲ, ဒီးကအိၣ်ခိးပှၤလီၤ. ဒီးအဆၢဖိ 19 န့ၣ်စံး အဂ့ၢ်ဒ်အံၤ, ပှၤဂီၢ်မုၢ်ကအိၣ်ဝဲဆိးဝဲလၢစံယိၣ်လၢယရူၤၡလ့ၣ်အပူၤလီၤ. နမဲာ်ထံတလီလၢၤဘၣ်. အခီပညီန့ၣ် ကစၢ်ယွၤမ့ၢ်သးကညီၤနၤ, နမ့ၢ်ဟဲက့ၤဆူကစၢ်ယွၤအအိၣ် နမဲာ်ထံတလီလၢၤဘၣ်. အဆၢဖိ 20 န့ၣ်စံးဝဲဒၣ်, ယွၤဟ့ၣ်လီၤသုလၢတၢ်နးတၢ်ဖှီၣ်အကိၣ်ဒီး တၢ်မၤအၢမၤသီအထံ, ဘၣ်ဆၣ်ဒီးနသရၣ်တဖၣ် တပာ်ခူသူၣ်လၢၤဘၣ်အသးဘၣ်. မ့မ့ၢ်နမဲာ်ကထံၣ်ဘၣ်နသရၣ်တဖၣ်လီၤ. အခီပညီန့ၣ်န့ၣ် တၢ်မၤစၢၤ ယဲန့ၣ်ကဟဲဝဲလၢနဂီၢ်လီၤ. အဆၢဖိ 21, နနကဟူတၢ်ကတိၤလၢနလီၢ်ခံစံးဝဲ, အဝဲအံၤမ့ၢ်ကျဲန့ၣ်လီၤ. ပှၤတကတိၤတၢ်လၢနမဲာ်ညါလၢၤဘၣ်. ခီဖျိလၢနအိၣ်ဒီးတၢ်ဃၣ်လိာ်က့ၤနသးအဃိသတး နကနၢ်ဟူက့ၤ ကစၢ်ယွၤတဲဘၣ်နၤလၢနလီၢ်ခံ, အဝဲန့ၣ်မ့ၢ်ကျဲလီၤ. ဒီးသုကမၤဘၣ်အၢနတၢ်ဂီၤဆ့ တၢ်ကျၢၢ်ဘၢဒီးတၢ်ဂီၤထူ တၢ်ကျၢၢ်ဃာ်, ဒီးနကမၤလီၤပြံလီၤပြါ, ဒီးဒ်တၢ်သးဘၣ်အၢအသိးန့ၣ် ဟးတ့ၢ် နကစံးဘၣ်အီၤ, အခီပညီန့ၣ်န့ၣ် နကကွံာ်တ့ၢ်ကွံာ် နတၢ်ဂီၤတၢ်ဖီၣ် ဒ်သိးဒီးတၢ်ကံးညာ်လၢအဘၣ်အၢ, တၢ်ဘၣ်အၢဘၣ်သီအသိးလီၤ. ဒီးကဟ့ၣ်လီၤတၢ်စူၢ်လၢနတၢ်ချံလၢဟီၣ်ခိၣ်နီၤ. အဆၢဖိ 20, ဂီၤဖံးကသ့ၣ်ယီၤ လၢအမၤဟီၣ်ခိၣ် ကအီၣ်တၢ်အီၣ်ဃါဃုာ်ဒီးအံသၣ်, ဒီးအဝဲအံၤန့ၣ်န့ၣ် ဂီၤဖံးယဲန့ၣ် အဂံၢ်ဘါကဆူၣ်ထီၣ် ဒ်န့ၣ်အသိး, ဒီး 25 န့ၣ် ဒီးလၢတၢ်မၤသံဖးဒိၣ်အပူၤန့ၣ်န့ၣ် တုၤတအိၣ်တၢ်ဂၢၢ်လီၤပှီၢ်ဝဲဒီး ထံမိၢ်ပှၢ်ထံကျိတဖၣ်ကအိၣ်ဝဲလၢကယဲၢ်ကစၢၢ်ထီၣ်ထီအလိၤ, ဒီးလၢကယဲၢ်တၢ်စိခိၣ်ထီအလိၤကိးဖျၢၣ်ဒဲးလီၤ. အခီပညီလၢတၢ်စံၣ်ညီၣ်အနံၤဝဲန့ၣ်န့ၣ် ကပူၤဖျဲးလီၤ. ဒီး 26 န့ၣ် ယွၤကဘိၣ်ထီၣ်က့ၤ တၢ်မူလီၢ်ယဲန့ၣ် ကမၤဘျါက့ၤတၢ်လီၤ. 27 န့ၣ်စံးဝဲဒၣ်, ယွၤအမံၤဟဲလၢအယံၤ အသးထီၣ်ကဲထီၣ် အမ့ၣ်အူခူၣ်ဝဲလီၤ. အဃိသတးန့ၣ် ကစၢ်ယွၤကစံၣ်ညီၣ်က့ၤဒုၣ်ဒါသ့ၣ်တဖၣ် လၢအမၤနးမၤဖှီၣ်မၤကီမၤခဲဒၣ်ပှၤအံၣ်စရ့လးဖိဒၣ်, ဒီးအသးမၤသးဒ်ထံကျိဆူၣ်လၢအလုၢ်ဘၢအနံၤအသိးန့ၣ်, အဝဲန့ၣ် ကစၢ်ယွၤကမၤဟးဂီၤကွံာ် ပှၤလၢအမၤနးမၤဖှီၣ်မၤအၢမၤသီယွၤပှၤဃုထၢတဖၣ်လီၤ. အဆၢဖိ 29 န့ၣ်, တၢ်သးဝံၣ်ကအိၣ်ဒီးသုဒ်မုၢ်တနၤလၢတၢ်ပာ်စီဆှံတၢ်မၤဘူၣ်အသိးန့ၣ်လီၤ. တၢ်ကလုၢ်တၢ်ဆၢကအိၣ်ဒီးယွၤပှၤဃုထၢတဖၣ်လၢအမၤနၢၤတၢ်လီၤ. အဆၢဖိ 30 န့ၣ်, ယွၤကဒုးနၢ်ဟူအကလုၢ်အကဟုကညီၢ်, အဝဲန့ၣ်ကစၢ်ယွၤကဆိၣ်ဂ့ၤက့ၤ, ဒီးကစၢ်ယွၤကလီၣ်ဖျါထီၣ်အဂ့ၢ်ဒ်အံၤ, အကဟုကညီၢ်လီၤ. အဆၢဖိ 31 န့ၣ်, အၤၡူၢ်ကကၢ်လီၤဝဲလၢယွၤအကလုၢ်အဃိ, ကတီၤဝဲလၢကစၢ်ယွၤအကလုၢ်, ကစၢ်ယွၤအတၢ်တီတၢ်လိၤ, အဝဲန့ၣ်ကမၤနၢၤက့ၤအၤၡူၢ်လီၤ. အဆၢဖိ 32 န့ၣ်န့ၣ်, ဒီးနီၣ်တီၢ်လၢအတအိၣ်အသးတဘိ, အဝဲန့ၣ်န့ၣ် ကစၢ်ယွၤအတၢ်စံၣ်ညီၣ်လၢအအိၣ်ပာ်တ့ၢ်ဃာ်အသးလၢပှၤတတီတလိၤအဂီၢ်န့ၣ် နီၣ်တီၢ်လၢအတအိၣ်အသးတဘိ, အတၢ်တီၢ်တဘီလၢ်လၢ် လၢယွၤပာ်လၢအလိၤက့ၤန့ၣ် ပှၤတတီတလိၤန့ၣ်န့ၣ် အဝဲကစၢ်ယွၤအနီၣ်တီၢ်လၢကစံၣ်ညီၣ်တၢ်န့ၣ် အိၣ်ဝဲကတီၢ်ဝဲတဘီတဘီတဘီ, ပှၤဟီၣ်ခိၣ်ဖိပာ်ဂံၢ်ပာ်ဘါလီၤက့ၤအသး မုၢ်မဆါတနံၤ ကစၢ်ယွၤတီၢ်တၢ်ဒီးတၢ်ဆူးတၢ်ဆါ, ကစၢ်ယွၤတီၢ်တၢ်ဒီးတၢ်ဒုးတၢ်ယၤ, ကစၢ်ယွၤတီၢ်တၢ်ဒီးတၢ်ဃ့ၢ်မှံဟးဖျိး တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်ဖှီၣ်တၢ်နးကဲန့ၣ်အိၣ်အကျဲ, အဃိသတးန့ၣ် ပှၤတတီတလိၤအဂီၢ်န့ၣ်န့ၣ် နီၣ်တီၢ်န့ၣ်အိၣ်ဝဲ ဒီးလၢတၢ်ဝဲန့ၣ်အပူၤန့ၣ်ဒီး ခီပညီပှၤကလုာ်ပှၤကညီသ့ၣ်တဖၣ် အဝဲဘၣ်ဃ့ၢ်မှံဟးဖျိး ဘၣ်ကီဘၣ်ခဲသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်လီၤ. နီၣ်တီၢ်အိၣ်ဝဲလီၤ. အဆၢဖိ 33 န့ၣ်စံး အဂ့ၢ်ဒ်အံၤ, လၢမုၢ်ဟါတနံၤလံၤလံၤန့ၣ် လၢအပူၤကွံာ်လံၤလံၤလီၤ. တိဖ့ၣ်ကတဲာ်ကတီၤတ့ၢ်အသးလၢစီၤပၤအဂီၢ်န့ၣ် ကတဲာ်ကတီၤအသးလီၤ. တၢ်လီၢ်အိၣ်ကတဲာ် တၢ်လၢတိဖ့ၣ် တိဖဲအယဲၢ် ဒီးတိဖ့ၣ်န့ၣ်လၢ သရၣ်ယူဒၤသးန့ၣ် ကွဲးတီဖဲအယၣ်လၢတၢ်လီၢ်အိၣ်ကတဲာ်ကတီၤအသးလၢ ကစၢ်ယွၤအတၢ်စံၣ်ညီၣ်ကမၤလဲၢ်ထီၣ်ဝဲ ကမၤယိာ်ထီၣ်ဝဲ အပူၤဒီး မ့ၣ်အူဒီးသ့ၣ်မုၢ်အိၣ်အါလၢအပူၤလံ. အဝဲကစၢ်ယွၤကစံၣ်ညီၣ်တၢ်လီၤ. တီဖဲအယၣ်န့ၣ် ဝဲတီဖဲအလီၢ် ဝဲကစၢ်ယွၤကစံၣ်ညီၣ်တၢ်လီၤ. ယွၤအသးကမၤအသးဒ်ကးအကျိၤအသိးန့ၣ် ဆိၣ်ကဲထီၣ်လီၤ. ဒီးကစၢ်ယွၤကစံၣ်ညီၣ်လၢကးဒီးမ့ၣ်အူအံၤန့ၣ်လီၤ. အဃိသတးဒီး အဆၢဒိၣ် 30 အတၢ်မၤလိန့ၣ်န့ၣ်မ့ၢ်ဝဲဒၣ် ပဘၣ်အိၣ်ဃိကလာ် ဟဲက့ၤဆူကစၢ်ယွၤအအိၣ် အိၣ်ဘှံး ဃုထံၣ်န့ၢ်တၢ်မၤစၢၤလၢကစၢ်ယွၤအပူၤ ကစၢ်ယွၤန့ၣ် ကဟ့ၣ်က့ၤပှၤတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်မၤနၢၤ ဒီးဒုၣ်ဒါသ့ၣ်တဖၣ်န့ၣ် ကစၢ်ယွၤကစံၣ်ညီၣ်က့ၤအီၤ ဒ်ကစၢ်ယွၤမ့ၢ်တၢ်တီတၢ်လိၤအကစၢ်, ဒီးကစၢ်ယွၤကလုၢ်အီၣ်လုၢ်အီက့ၤဝဲဒၣ် ယွၤအပှၤဂီၢ်မုၢ်တဖၣ်အံၤန့ၣ်လီၤ. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံတတီၤအံၤ သိၣ်လိပဝဲဒၣ်သ့ၣ်တဖၣ် ဒ်သိးဒီးပကသန့ၤပသးလၢကစၢ်ယွၤထီဘိတဘိယူၢ်ဃီဒီး တၢ်ကီတၢ်ခဲ တၢ်တမံၤတၢ် တၢ်အၢတၢ်သီ ဘီမုၢ်အစိကမီၤသ့ၣ်တဖၣ်န့ၣ် ကလီၤပိာ်ကွံာ်ဝဲလၢယွၤအနီၣ်တီၢ် လၢအပာ်တံၢ်ဃာ်လၢပှၤတတီတလိၤသ့ၣ်တဖၣ်အဂီၢ်အဃိသတးဒီး ကစၢ်ယွၤဧၢ, ပကသ့အိၣ်မူ အိၣ်ဂံၢ်အိၣ်ဘါ အိၣ်ခူသူၣ် ဒီးအိၣ်ဘျုးအိၣ်ဖှိၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ပကသန့ၤပသး, ဒီးပမ့ၢ်အီၣ်ဘၣ်မ့ၤဝါထံဝါဖိစ့ၢ်ကီးန့ၣ်ဒီး ပကသးခု ပကသးမုာ်လၢကစၢ်ယွၤအပူၤ, မ့ၢ်ပသးပကလံၤဖိမ့ၢ်တမုာ် တၢ်ဆူးတၢ်ဆါမ့ၢ်ဘၣ်ပှၤဒ်လဲၣ်ဒ်လဲၣ် ဘၣ်ဆၣ်က့န့ၣ်ဒီး လံာ်စီၤယိၤဘးစံးဝဲအသိးလီၤ. ကမၤသံဒၣ်ဝဲယၤ ယကသန့ၤသးလၢအီၣ်လီၤအသိးန့ၣ်ဒီး ပကပာ်ဂံၢ်ပာ်ဘါလၢကစၢ်ယွၤအပူၤဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ထူၣ်ဖျဲးအကျဲန့ၣ် ကအိၣ်ဝဲဒၣ်လၢပဝဲပှၤခဲလၢာ်အဂီၢ် ပဝဲထံဖိကီၢ်ဖိအဂီၢ် ပှၤကလုာ်အဂီၢ် ကလုာ်ဂၤသ့ၣ်တဖၣ်အဂီၢ် ဒူဖိသဝီဖိ တၢ်အိၣ်ဖှိၣ်ဖိအဂီၢ် ပှၤဘၣ်ဆူးဘၣ်ဆါ ပှၤဘၣ်ကီဘၣ်ခဲခဲလၢာ်သ့ၣ်တဖၣ် သုးဖိသံၣ်ဖိဒီးသုးမုၢ်သံၣ်ဘိ လၢအဒုးတၢ်လၢတၢ်တီတၢ်လိၤခဲလၢာ်သ့ၣ်တဖၣ်အဂီၢ် ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.